ဆၢက့ၤစ့ၢ်ကီးန့ၣ်တက့ၢ်. ဒီးတဟါညါအံၤ ပဝဲ သူၣ်ဘီၣ်သးစၢ်သ့ၣ်တဖၣ်လၢပသးဝံၣ်စံးထီၣ်ပတြၢၤသကိးကစၢ်မ့ၢ်ဂ့ၤ, ပှၤလၢဒ့သကိးတၢ်တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, နကဆိၣ်ဂ့ၤဒီးမၤစၢၤက့ၤတၢ်အိၣ်မူခါဆူညါ, ကဒိးသူလီၤဘၣ်ဒ်သးလၢတၢ်အိၣ်မူဆးတဖၣ်အစှၤကသ့အီၤန့ၣ်, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်စဲးဖီကဟၣ်တၢ်ပီးတၢ်လီလၢတဟါညါအံၤ တၢ်ကသူအီၤဆှၢအီၤသ့ၣ်တဖၣ်စ့ၢ်ကီး, ကပူၤဖျဲးစ့ၢ်ကီးတၢ်ဟးဂူာ်ဟးဂီၤအကလုာ်မျိုးမျိုးကသ့အီၤ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိးပုၢ်ဒ့မုၣ်လၢကွၢ်န့ၢ်ပှၤစဲးဖီကဟၣ်စ့ၢ်ကီး နကဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်တဟါညါအံၤ ယွၤပှၤဂီၢ်မုၢ်လၢကဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးလၢယွၤတၢ်လီၢ်စီဆှံပူၤမ့ၢ်ဂ့ၤ, လၢခုဂၤဝ့ၤဂၤ လၢထံဂုၤကီၢ်ဂၤထံဆၢကီၢ်ဆၢတဂၤဒီးကိးဒံနီၢ်ဂၤဒဲးစ့ၢ်ကီး ပအးလီၤလၢကစၢ်အခီၣ်ထံးမဲာ်ညါန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤက့ၤပဝဲနဖိနလံၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. နကဒုးပူၤဖျဲးပှၤလၢမုၣ်ကီၤလံၢ်တၢ်တြီမၤတံာ်တာ် တၢ်အၢတၢ်သီက့ၢ်ဂီၤအကလုာ်မျိုးမျိုး, ဒီးပတၢ်ဘူၣ်တၢ်ဘါတကတီၢ်ညါအံၤ ကလဲၤသးလၢခီၣ်ထံးခၢၣ်သးကတၢၢ် ကလဲၤသးဂ့ၤဂ့ၤဘၣ်ဘၣ်ကသ့အီၤန့ၣ်, ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီးန့ၣ်တက့ၢ်. ပာ်လီၤက့ၤတၢ်ခဲလၢာ်ကစၢ်စုပူၤန့ၣ်လီၤ. ပျၢ်ပတၢ်ကမၣ်ခဲလၢာ် ဒိကနၣ်ပတၢ်ဃ့ဆၢကတီၢ်ဒီးနၤခဲအံၤတက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤ ဒီပုၢ်ဝဲၢ်ကိးဂၤဒဲး လၢသူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဖဲလီၤက့ၤတၢ်ဆၢကတီၢ်လၢ ပှၤပၢၤလီၢ်ဆ့ၣ်နီၤ ပုၢ်ဒ့ခွါသရၣ်လၤဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကဒီးကစၢ်ယွၤအဘျုးအဖှိၣ်လီၤ. ကစၢ်ယွၤဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢတဆၢကတီၢ်နၣ်ရံၣ်ခဲအံၤလၢပကဘူၣ်ထီၣ်ဘါထီၣ်ဘၣ်ကစၢ် တဟါညါအံၤမ့ၢ်ဝဲဒၣ်မုၢ်နံၤဒိၣ် ယွၤမုၢ်နံၤစီဆှံ ဒီးမ့ၢ်ဝဲဒၣ် ဟါဆၢကတီၢ်ဒ်အံၤန့ၣ် မ့ၢ်ဝဲဒၣ် ကျဲးစၢးကရၢဆၢကတီၢ်ဒီး မ့ၢ်စ့ၢ်ကီး အသီ 40 တၢ်ဘါအီၤနီၤ. အဃိသတးန့ၣ်ဒီး တဟါညါအံၤ ပဆၢဂ့ၤဆၢဝါဘၣ်က့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါတဂၤ ဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢတၢ်လီၢ်စီဆှံပူၤ လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲးန့ၣ်ဒီး ပဆၢဂ့ၤဆၢဝါလိာ်ပသကိးပသးလၢနံၤလၢအဂ့ၤန့ၣ်လီၤ. တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်နာ်က့န့ၣ်ဒီး ပအိၣ်လၢကစၢ်ယွၤအမဲာ်ညါ ပကဘူၣ်သကိးဘါသကိးယွၤလၢတၢ်သးတဖျၢၣ်ဃီလၢဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. အခဲအံၤန့ၣ် ပကျဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်ဒီး အဆိကတၢၢ်န့ၣ် ပဝဲပစံးအံၤတၢ်ဘါန့ၣ် ပအိၣ်ဒီးမီထိလၢမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 မ့ၢ်ဝံၤဒီး ပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. အခဲအံၤန့ၣ်ဒီး အဆိကတၢၢ် ပကရူၢ်သကိးဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. အခဲအံၤ လၢတၢ်သးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်နီၣ်ဂံၢ် 376, ထါသးဝံၣ်နီၣ်ဂံၢ် 376, ယထံၣ်န့ၢ်တံၤသကိးလီၤလး အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယထံၣ်န့ၢ်တံၤသကိးလီၤလး, အဝဲဒၣ်အဲၣ်ဆိယၤဒီး လၢတၢ်အဲၣ်ဒိးအဘျုးဖှိၣ်ယၤ, ဒုးဟဲယၤဆူအအိၣ်လီၤ. တၢ်ထုကဖၣ်ယၤလၢအီၤတသ့အဝဲ, ပှၤယၤတထံဃီ, ယမ့ၢ်အတၢ်အဝဲဒၣ်န့ၣ် ယတၢ်လီၤထူလီၤယိာ်လီၤ. ယထံၣ်န့ၢ်တံၤသကိးလီၤလး, အဝဲဂၤလီၤအသွံၣ်ဒီး, ဒ်သိးကအုၣ်က့ၤခီၣ်က့ၤယၤ, ပာ်လီၤအသးသမူလီၤ. ယတၢ်ဒၣ်ယဲတအိၣ်လၢၤဘၣ်, ယဟ့ၣ်က့ၤလၢယ့ၣ်ၡူးလီၤ. ဒီခိၣ်ဒီသးအဂံၢ်အဘါ မ့ၢ်ဝဲအတၢ်လီၤစိၤလီၤ. စံးဘျုးဘၣ်က့ၤယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. တဟါညါအံၤ ပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါန့ၣ်လီၤ. ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ်ပသရၣ်ဒိၣ်ရှ့သးန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပကအးလီၤက့ၤလၢပသရၣ်ဒိၣ်စုပူၤ, ပကိးထီၣ်ပသးအမဲာ်ဒီးပကဟံးန့ၢ်သကိးကစၢ်အကတိၤတၢ်ဒီးပှၤလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တဟါညါအံၤန့ၣ် ပကမၤလိသကိးလံာ်စီဆှံခံတီၤ, ဖျါဖဲလံာ်ထါစံးထီၣ်ပတြၢၤအံၤ 84 အဆၢဖိ 5, ပှၤလၢအဂံၢ်အဘါအိၣ်လၢနပူၤ, ပှၤလၢအအဲၣ်ဒိးကျဲတဖၣ်န့ၣ်ဘၣ်ဆိၣ်ဂ့ၤလီၤ. ပိာ်ကျဲလၢမဲာ်ထံကစၢၢ်ကဆူးအပူၤ, ဒီးဒုးကဲထီၣ်အီၤလၢထံထီၣ်ပၢၢ်အလီၢ်လီၤ. တၢ်ဟဲဆူအိၣ်ဆိးန့ၣ် မၤပှဲၤစ့ၢ်ကီးအီၤလၢတၢ်ဘျုးတၢ်ဖှိၣ်လီၤ. ခံဆၢတဆၢ, လံာ်လီၣ်ဖျါအဆၢဒိၣ် 3 အဆၢဖိ 20, ပှၤကွၢ်ကယဲၢ်ဃၢၤဆၢထၢၣ်လၢတြဲၤခီၣ်ထံး, ဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤန့ၣ်, ယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်အီဃုာ်တၢ်ဒီးယၤလီၤ. ကဘၣ်ထွဲဘၣ်. ပပၢ်ကစၢ်ယွၤဧၢ, ပစံးဘျုးက့ၤနၤ. တၢ်ဆၢကတီၢ်ခံခါမ့ၢ်မၤအသးဒ်လဲၣ်ဒ်လဲၣ်ဂ့ၤဘၣ်ဆၣ်သနာ်က့ဒီး, ပဝဲနဖိနလံၤသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢ ပကရ့ဒီးနၤ, ပကဘူၣ်ထီၣ်ဘါထီၣ်ဘၣ်နၤ, ဒီးပကနၢ်ဟူဘၣ်သိးဒီးနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး, ပစံးဘျုးက့ၤနၤ လၢနဆိၣ်ဂ့ၤပှၤ ဒီးနယၤတၢ်အခွဲးအယာ်ဒ်အံၤအသိးအဃိလီၤ. တဟါညါအံၤကတိၤတၢ်ဒီးနပှၤဂီၢ်မုၢ်, ကတိၤတၢ်ဒီးနပှၤစီဆှံလၢနနီၢ်ကစၢ်ဒၣ်နဲ, မ့မ့ၢ်သုနကနိးပှၤဒ်တၢ်အပီးအလီအသိးန့ၣ်တက့ၢ်. ယွၤနသးမုၢ်စီဆှံကပှဲၤလိာ်ကွံာ် နဖိနလံၤကိးဒံးဝဲဒၣ်အသူၣ်က့ၣ်သးလဲ, တၢ်လၢနသိၣ်လိအါလၢအဝဲသ့ၣ်တဖၣ်တနၢ်ပၢၢ်ဝဲသ့ၣ်တဖၣ်န့ၣ် ယွၤအသးစီဆှံကဒုးနၢ်ပၢၢ်က့ၤအဝဲသ့ၣ်တဖၣ်, ဒီးကသ့ၣ်ညါထံက့ၤယွၤအတၢ်အဲၣ် ယွၤအတၢ်မၤဂ့ၤ ယွၤအတၢ်မၤလီၤလးသ့ၣ်တဖၣ်, ဒီးအဝဲသ့ၣ်ကမူအါထီၣ်လၢယွၤအအိၣ်န့ၣ် မၤစၢၤတက့ၢ်. ဆိၣ်ဂ့ၤက့ၤနကလုၢ်ကထါ ဆိၣ်ပှဲၤဒၣ်ခဲလၢာ်, ထဲလၢယ့ၣ်ၡူးအမံၤပဃ့ဒီးစံးဘျုးနပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. တဟါညါအံၤန့ၣ် မ့ၢ်ကယဖိခွါသရၣ်တၢ်န့ၣ်သးတဲယၤဒီး အိၣ်ဘှံးနံၤစီၤကဆိကမိၣ်ကျဲးစၢးကရၢအတၢ်ဘါ, ဒီးယတၢ်ကတဲာ်ကတီၤန့ၣ်မ့ၢ်ဒ် ပပှၤသးစၢ်ဖိသ့ၣ်တဖၣ် ဘၣ်ဆၣ်ဒီး တုၤလၢဆၢကတီၢ်ခဲအံၤန့ၣ် မ့ၢ်သီ 40 နံၤ 40 အတၢ်ဘါအတၢ်ရဲၣ်တၢ်ကျဲၤ ဒ်လဲၣ်ဂ့ၤဒ်လဲၣ်ဂ့ၤ, တဟါညါအံၤန့ၣ် ဒ်ကစၢ်ယွၤအကလုၢ်ကထါသိၣ်လိပှၤအသိး ပကမၤလိသကိးအီၤတပတီၢ်ဖိတပတီၢ်ဖိ. ပဝဲကစၢ်ယွၤအဖိအလံၤသ့ၣ်တဖၣ် တၢ်အကါဒိၣ်ကတၢၢ်တမံၤန့ၣ် ပကသ့ၣ်ညါထံက့ၤယွၤ, ကစၢ်ယွၤလၢအမူ ကစၢ်ယွၤလၢအအဲၣ်ပှၤဒီးပာ်မူပှၤတဂၤအံၤ, တဘျီဃီဆိၣ်ဂ့ၤပှၤလၢအစုစီဆှံ, သိၣ်လိနၢ်ယုာ်ပှၤ ကတိၤတၢ်ဒီးပှၤ အိၣ်ဆိးဒီးပှၤ, မၤစၢၤပှၤတထံၣ်ဃီ, ယွၤလၢအမူနီၢ်နီၢ် ယွၤလၢအသ့တၢ်လၢာ် ယွၤလၢအအိၣ်အဆိးဒီးပှၤတဂၤန့ၣ် ပကဘၣ်သ့ၣ်ညါထံက့ၤအီၤလီၤတံၢ်လီၤဆဲး. ပကသ့ၣ်ညါအီၤဘၣ်, အဝဲနီၢ်ကစၢ်ဒၣ်ဝဲန့ၣ် အဲၣ်ဒိးအိၣ်မူလၢပပူၤ, ဒီးအဝဲနီၢ်ကစၢ်န့ၣ် ကအိၣ်မူလၢပပူၤဒီး အဝဲဒၣ်အဲၣ်ဒိးသိၣ်လိ ကစၢ်ယွၤလၢပသ့ၣ်ညါထံအီၤတဂၤ, ပမ့ၢ်ပျဲဝဲဒၣ် ကမူလၢပပူၤသၢပျၢၤဒီး ယွၤတဂၤအံၤန့ၣ် မ့ၢ်ကစၢ်ယွၤလၢအဲၣ်ဒိးသိၣ်လိပှၤ, ဒီးအဲၣ်ဒိးနဲၣ်ပှၤကျဲ, ကျဲတဘိလၢပဂ့ၤပိာ်, တၢ်ဖံးတၢ်မၤတမံၤလၢပကြၢးမၤပကဘၣ်မၤန့ၣ် အဝဲဒၣ်အဲၣ်ဒိးသိၣ်လိပှၤ. ဘၣ်ဆၣ်ဒီး ကစၢ်ယွၤအတၢ်သိၣ်လိပှၤသ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ထဲပဂီၢ်လီၤ. ဘုရားသခင်ရဲ့ သွန်သင်ခြင်းအားလုံးတို့သည် ကျွန်တော်တို့အကျိုးအတွက်ကြီးပဲ။ သို့သော် ကျွန်တော်တို့ နှစ်ခုတုံ့ပြန်နိုင်တယ် အခြေအနေနှစ်ခု။ နံပါတ် 1 ငြင်းဆန်ခြင်း၊ နံပါတ် 2 လက်ခံခြင်း။ အဃိဒီး ကစၢ်ယွၤအတၢ်သိၣ်လိပှၤန့ၣ် ပကတြူာ်ကွံာ်ဧါ, မ့တမ့ၢ်ဒီး ပကတူၢ်လိာ်ဧါ. ဘၣ်ဆၣ်ဒီး ပတူၢ်လိာ်မ့ၢ်ဂ့ၤ, ပတြူာ်ကွံာ်မ့ၢ်ဂ့ၤန့ၣ် အိၣ်ဒီးအဆၢခံမံၤ, အကျိုးနှစ်ခု တၢ်လၢမး. အဃိဒီးတနံၤညါအံၤန့ၣ် ယွၤအတၢ်သိၣ်လိပှၤန့ၣ် မ့ၢ်ထဲပကဘၣ်ဘျုးအဂီၢ်ဘၣ်ဆၣ်သနာ်က့ဒီး ပစံးဆၢက့ၤအီၤလၢကျဲခံဘိ, ပမ့ၢ်တြူာ်ကွံာ်အီၤ ပတတူၢ်လိာ်အီၤန့ၣ်, ပမ့ၢ်တူၢ်လိာ်အီၤန့ၣ်, ဘၣ်ဆၣ်ဒီး ကျဲခံဘိအံၤန့ၣ် အကတၢၢ်န့ၣ်အိၣ်ဒီးအဆၢစ့ၢ်ကီးလီၤ. လမ်းဆုံးမှာ အဖြေတော်ရှိတယ်။ ဘုရားသခင်စကားကို ငြင်းပယ်သောသူတို့အဖို့ကတော့ ကောင်းကြီးနဲ့ လွဲချော်ရမှာဖြစ်သလို ဘုရားသခင်နဲ့ သွန်သင်ခြင်းကို လက်ခံတဲ့သူတွေကတော့ ထိုအကျိုးတရားကို ခံစားကြမယ်။ အကျိုးနဲ့ အပြစ်ရှိတယ်။ အဃိဒီးတနံၤညါအံၤ နာ်ဒီးယၤပဝဲသ့ၣ်တဖၣ် ကစၢ်ယွၤလၢအမူလၢပပူၤတဂၤအံၤန့ၣ် အဲၣ်ဒိးသိၣ်လိပှၤ, အဲၣ်ဒိးနဲၣ်ပှၤကျဲ, ဘၣ်ဆၣ်ဒီး ပကတူၢ်လိာ်ဧါ, ပတတူၢ်လိာ်ဧါ, တနံၤညါအံၤန့ၣ် ပကသံကွၢ်ထံလီၤက့ၤပသးလၢလၢပှဲၤပှဲၤ, ဒီးပတၢ်ဃုထၢကျဲတဘိန့ၣ် အိၣ်ဒီးအကတၢၢ်န့ၣ် အိၣ်ဒီးအဆၢစ့ၢ်ကီးအဃိဒီး တနံၤညါအံၤန့ၣ် ပကဆိကမိၣ်လီၤတံၢ်လီၤဆဲး. အဃိဒီးတနံၤညါအံၤန့ၣ် တၢ်လၢပအဲၣ်ဒိးဟ့ၣ်ဂံၢ်ဘါလိာ်ပန့ၣ် ကစၢ်ယွၤလၢအမူလၢပပူၤတဂၤ, ပမ့ၢ်ပျဲလၢအမူလၢပပူၤန့ၣ် တၢ်တၢတမံၤန့ၣ် ကစၢ်ယွၤမ့ၢ်ပဂံၢ်ပဘါအဃိဒီး ပဂံၢ်ပဘါတလီၤစှၤနီတဘျီဘၣ်. ပမ့ၢ်ပျဲယွၤလၢမူလၢပပူၤန့ၣ် ယွၤန့ၣ်ပဂံၢ်ပဘါ. ဖဲလၢပလဲၤခီဖျိလၢဟီၣ်ခိၣ်အဆၢကတီၢ်န့ၣ် ပကဘၣ်ကွၢ်ဆၢၣ်မဲာ်တၢ်အါမံၤဘၣ်ဆၣ်ဒီး မ့ၢ်လၢကစၢ်ယွၤအဂံၢ်အဘါအိၣ်ဒီးပှၤအဃိဒီး ပတလီၤဘှံးလီၤတီၤဘၣ်. အဂ့ၢ်ဒ်အံၤ, တၢ်ဂံၢ်တၢ်ဘါအကစၢ်န့ၣ် အိၣ်လၢပကံၢ်ပလဲအပူၤအဃိလီၤ. စီၤမိၤၡ့ဘါထုကဖၣ်, အဝဲတဲဝဲဒ်အံၤ, ပှၤကညီတဖၣ်န့ၣ် အမ့ၢ်အနံၣ် 70, ဘၣ်ဆၣ်သနာ်က့ဒီး စီၤမိၤၡ့ မူဘၣ်အနံၣ် 120, ဒီးပမ့ၢ်ဖးကွၢ်န့ၣ် ဖဲလၢစီၤမိၤၡ့သံဒံးအဆၢကတီၢ်န့ၣ် အမဲာ်တယူၢ်ဒံးဘၣ်, အဂံၢ်အဘါတလီၤစှၤဒံးဘၣ်. အဂ့ၢ်ဒ်အံၤ, မ့ၢ်ပှၤတဂၤလၢအလဲၤတၢ်ဒီးယွၤ, မ့ၢ်ပှၤတဂၤလၢအဒိကနၣ်ယွၤအတၢ်သိၣ်လိအကျဲအဃိဒီး အနံၣ် 120 ဒၣ်လဲာ်န့ၣ် အဂံၢ်အဘါဆူၣ်ဒံးဝဲ. အဃိဒီးတၢ်တၢတမံၤန့ၣ် တဟါညါအံၤ ပဝဲဖိလံၤသ့ၣ်တဖၣ် ပမ့ၢ်ပျဲခရံာ်မူလၢပပူၤ, ခရံာ်အတၢ်သိၣ်လၢပှၤသ့ၣ်တဖၣ် ပမ့ၢ်တူၢ်လိာ်, ဒီးပမ့ၢ်လဲၤတၢ်ဒီးအီၤန့ၣ် စိတ်ချ, ပအိၣ်ဒီးတၢ်ဂံၢ်ဆူၣ်ဘါဆူၣ်ထီဘိလၢယွၤအပူၤလီၤ. ခံမံၤတမံၤ, ပမ့ၢ်ပျဲကစၢ်ယ့ၣ်ၡူးခရံာ်မူလၢပပူၤ, ဒီးအဝဲဒၣ်ဒ်အသိၣ်လိပှၤအသိး, ပမ့မ့ၢ်ဖိသ့ၣ်တဖၣ်လၢအဒိကနၣ်န့ၣ်, ခံမံၤတမံၤန့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ပတၢ်ထူၣ်ဖျဲးအလီၢ်လီၤ. လၢဟီၣ်ခိၣ်အံၤန့ၣ် ပကအိၣ်ဒီးတၢ်ကီတၢ်ခဲ, တၢ်တံာ်တာ်, တၢ်တဘၣ်လီၢ်ဘၣ်စး, ကျိၣ်စ့အတၢ်ကီတၢ်ခဲတနီၤ ပကအိၣ်ဒီးတၢ်စၢဃာ်အမံၤမံၤ, ဘၣ်ဆၣ်သနာ်က့ဒီး ပမ့ၢ်ပျဲခရံာ်မူလၢပပူၤသၢပျၢၤဒီး တၢ်လၢအလိၣ်ဒီးပှၤသ့ၣ်တဖၣ်န့ၣ် အဝဲဒၣ်သ့ၣ်ညါ, အဂ့ၢ်ဒ်အံၤ မ့ၢ်ကစၢ်လၢအသ့တၢ်လၢာ်ခဲလၢာ်အဃိဒီး လၢတၢ်စၢဃာ်, လၢတၢ်တဘၣ်လီၢ်ဘၣ်စးခဲလၢာ်အပူၤန့ၣ် ကစၢ်ယွၤကဒုးထူၣ်ဖျဲးထီၣ်နၤလၢကယဲၢ်တၢ်ခဲလၢာ်အပူၤ. စီၤဒၤဝံးဃ့ၢ်လၢ စီၤစီလူးအမဲာ်ညါ, စီၤစီလူးဃုမၤသံအီၤ, ဒီးအဝဲန့ၣ်ဃ့ၢ်ပူၤဖျဲးသးတီၤလီၤ တတီဘၣ်တတီ တတီဘၣ်တတီ. တနံၤန့ၣ် အဝဲဒၣ်လဲၤတုၤလၢစီၤပၤတဂၤအနီၢ်ပူၤ, အဝဲအနီၢ်ကစၢ်ဒၣ်န့ၣ် အိၣ်ဒီးအတၢ်တပာ်လၢ ကလဲၤရ့လိာ်အသးဒီး စီၤပၤအဝဲန့ၣ် ဒီးအခ့အပှၤသ့ၣ်တဖၣ်. ဘၣ်ဆၣ်သနာ်က့ဒီး စီၤပၤအံၤန့ၣ်လိၣ်ဘၣ်စီၤဒၤဝံး, စီၤဒၤဝံးန့ၣ် အဝဲသ့ၣ်ညါဝဲလၢမ့ၢ် ပှၤတဂၤလၢကစၢ်ယွၤအိၣ်ဒီးအီၤ, ဖဲအမၤတၢ်တမံၤလၢ်လၢ်န့ၣ် ကဲထီၣ်လိၣ်ထီၣ်ဝဲအဃိဒီး အဝဲဒၣ်သးလီစီၤဒၤဝံး အဲၣ်ဒိးဖီၣ်ဝဲ, ဒီးအဲၣ်ဒိးစၢဃာ်ဝဲ. ဘၣ်ဆၣ်ဒီးစီၤဒၤဝံးအတၢ်လဲၤတဘျီညါန့ၣ် ပကတဲလၢပယီၤကျိာ် မိတ်သဟာယ ဖွဲ့ဖို့, သွါပူပေါင်းဖို့, ဒီးဖဲန့ၣ်အဆၢကတီၢ်န့ၣ် စီၤပၤဒုတသ့ၣ်ညါစီၤဒၤဝံးဘၣ်. ဘၣ်ဆၣ်ဒီးအခ့အပှၤတဂၤန့ၣ် ဟဲအံၤပှၤတဂၤအံၤန့ၣ်မ့ၢ်စီၤဒၤဝံး. ဒီးဖဲန့ၣ်အဆၢကတီၢ်န့ၣ် စီၤဒၤဝံးသ့ၣ်ညါလီၤက့ၤအသးလၢ ပှၤသ့ၣ်ညါအီၤလံအဃိဒီး အဝဲဒၣ် အခဲဒုးအိၣ်လၢစီၤပၤအမဲာ်ညါအဃိဒီး ကဃ့ၢ်ထူၣ်ဖျဲးထီၣ်ဒ်လဲၣ်ဒ်လဲၣ်န့ၣ် ဘယ်အခြေအနေမဆို ပူၤဖျဲးထီၣ်တသ့လၢၤဘၣ်. ဘၣ်ဆၣ်ဒီး စီၤဒၤဝံးတိၢ်န့ၢ်ယွၤအတၢ်မၤလိာ်, အဝဲနီၢ်ကစၢ်ဒၣ်ဝဲန့ၣ် တိၢ်န့ၢ်ပံဃာ်ဝဲလၢအသူၣ်ကံၢ်အသးလဲ မ့ၢ်လၢအလဲၤတၢ်ဒီးကစၢ်ယွၤ, ပျဲယွၤမူလၢအပူၤအဃိဒီး လၢတစိၢ်ဖိအတီၢ်ပူၤန့ၣ် ကစၢ်ယွၤအသးမုၢ်စီဆှံသိၣ်လိအီၤ, ကစၢ်ယွၤကတိၤတၢ်ဒီးအီၤ, ကဘၣ်မၤဝဲဒၣ်ဒ်လဲၣ်ဒ်လဲၣ်. ဒီးဖဲန့ၣ်အဆၢကတီၢ်န့ၣ် အိၣ်လၢစီၤပၤအမဲာ်ညါစီၤဒၤဝံးပှၤအဂ့ၢ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်ကစၢ်ယွၤအသးစီဆှံမၤတၢ်လၢ ကစၢ်ယွၤသိၣ်လိအီၤသတးဒီး အကောင်းပကတိကနေပြီးတော့မှ အဝဲအနီၢ်ကစၢ်န့ၣ် လီအီၣ်ဒီးပှၤပျၢၤ အထးခိၣ် အခးသဘှဲသ့ၣ်တဖၣ်န့ၣ်ထီၣ်, ဒီးအဝဲမ့ၢ်လၢဘၣ်ဃ့ၢ်လၢပှၤလၢ်ကျါစ့ၢ် ကွၢ် အခးဆူၣ်သန့မးဘၣ်, အထူၣ်ဖျဲးထံသ့ၣ်တဖၣ် အသဘှဲသ့ၣ်တဖၣ်န့ၣ် လီၤတ့ၢ်လၢအခးဆူၣ်, ဒီး ပကတဲဒ်မးလၢစီၤပၤအမဲာ်ညါဒီး လီၤသးဘၣ်အၢ, အဃိဒီးစီၤပၤတဲဝဲဒ်အံၤ, ယလိၣ်ဘၣ်စီၤဒၤဝံး, ဘၣ်ဆၣ်ဒီးအခဲအံၤန့ၣ် သုဟဲဆှၢန့ၢ်လၢပှၤလၢအပျုၢ်တဂၤန့ၣ်ဘၣ်မနုၤလဲၣ်, လၢယနီၢ်ပူၤန့ၣ်မ့ၢ်လၢတၢ်ပျုၢ်တအိၣ်အဃိဒီး သုဟဲဆှၢတၢ်ပျုၢ်လၢယနီၢ်ပူၤဧါ. ဒီးတဲဘၣ်အဃိဒီး နီၣ်ထီၣ်လီၤကွံာ်တၢ်ပျုၢ်တဂၤအံၤ. ဒီးဖဲန့ၣ်န့ၣ် စီၤဒၤဝံး, စီၤဒၤဝံးအမှန်အကန်လီၤ. စီၤပၤလိၣ်ဘၣ်အီၤအမှန်အကန်လီၤ. ဒီးအခ့အပှၤသ့ၣ်တဖၣ်န့ၣ် ဟဲဆှၢအီၤလၢစီၤပၤအမဲာ်ညါပူၤဖျဲး လွတ်မြောက်စရာအကြောင်းမရှိဘူး. ဘၣ်ဆၣ်ဒီး မ့ၢ်ပှၤတဂၤလၢအပျဲယွၤမူလၢအပူၤ, ယွၤအကလုၢ်မူလၢအပူၤဒီး ကစၢ်ယွၤကတိၤတၢ်ဒီးအီၤ, ကစၢ်ယွၤသိၣ်လိအီၤ, ဒီးဒ်အဝဲဒၣ်ကစၢ်ယွၤသိၣ်လိအီၤအသိးန့ၣ် တူၢ်လိာ်ဒီးမၤဝဲဒၣ်, ငြင်းပယ်ခြင်းမရှိဘူးနော်, လက်ခံပြီးတော့မှ လက်တွေ့လုပ်တယ်. အဃိဒီးအဝဲအနီၢ်ကစၢ်ဒၣ်ဝဲန့ၣ် ထူၣ်ဖျဲးထီၣ်ကဒီးစီၤပၤအနီၢ်ပူၤ, ထါစံးထီၣ်ပတြၢၤ 34, တုၤမ့ၢ်အဝဲဒၣ်ထူၣ်ဖျဲး, ထါစံးထီၣ်ပတြၢၤ 34 အဝဲဒၣ်ကွဲးထါစံးထီၣ်ပတြၢၤ. အဃိဒီး တၢ်ဂ့ၢ်ခံမံၤတမံၤလၢပမၤလိန့ၣ် ပမ့ၢ်ပျဲခရံာ်မူလၢပပူၤသၢပျီၢ်ဒီး လၢတၢ်ကီတၢ်ခဲ လွတ်မြောက်စရာမရှိတဲ့အချိန်မှာ ယွၤအကလုၢ်ကထါကသိၣ်လိပှၤ, ဒီးပမ့ၢ်ဒိကနၣ်အီၤ, ဒီးပမ့ၢ်မၤအီၤလီၤတံၢ်လီၤဆဲးန့ၣ် ပကထူၣ်ဖျဲးထီၣ်လၢကယဲၢ်တၢ်စၢဃာ်ခဲလၢာ်အပူၤလီၤ. ဒီးသၢမံၤတမံၤ ကစၢ်ယ့ၣ်ၡူးခရံာ်တဲဝဲဒ်အံၤ, ယဒိတကျိာ်, ပှၤတဂၤလၢ်လၢ်လၢအိးထီၣ်န့ၢ်ယၤန့ၣ် ယကနုာ်အိၣ်လၢဆိးလၢအပူၤ. အဃိသတးဒီး နၤဒီးယၤ ပမ့ၢ်ပျဲခရံာ်မူလၢပသးကံၢ်ပူၤန့ၣ် တၢ်ဂ့ၢ်သၢမံၤတမံၤန့ၣ် ကစၢ်ယွၤသ့ၣ်ညါ ကယဲၢ်မ့ၢ်နသးအတၢ်ဆိကမိၣ်ကိးမံၤဒဲး. ပမ့ၢ်တဲလၢပယီၤကျိာ်န့ၣ် ရင်ခုန်သံကိုကြားတဲ့ဘုရား, ကျွန်တော်တို့ရဲ့ဆန္ဒကိုသိကျွမ်းတဲ့ဘုရား. တဘျီန့ၣ် ပှၤသးစၢ်ဖိတဂၤထီၣ်ပှၤသီ အဖိမုၣ်ဖိအိၣ်တဂၤ, ဒီးအဝဲသ့ၣ်မ့ၢ်ပှၤလၢအမၤပဒိၣ်ပပှၢ်အတၢ်ဖံးတၢ်မၤစိၤဒီး အိၣ်ဒၣ်လါစၢ်ဝိၣ်ငွေဖိလၢ တလါဂီၤတလါဂီၤ ပကတဲလၢ စားလောက်ရုံ လီၤ. ဘၣ်ဆၣ်ဒီးမ့ၢ်ဖိတဂၤလၢပှၤတဂၤလၢအသးစဲဘူးဒီးယွၤ, အဝဲန့ၣ်မ့ၢ်ပှၤလၢအမ့ၢ်အူနီအတၢ်အိၣ်ဖှိၣ်ဖိ, မ့ၢ်ပှၤလၢအစူၢ်က့ၤနာ်က့ၤတၢ်တဂၤအဃိဒီး ကိးမုၢ်နွံကိးမုၢ်နွံန့ၣ် လဲၤဆူတၢ်ဘူၣ်တၢ်ဘါအလီၢ်, မၤကစၢ်ယွၤအတၢ်မၤလၢတၢ်ဘူၣ်တၢ်ဘါအလီၢ် ဒ်အဝဲဒၣ် တၢ်မၤလီၤဘၣ်တမံၤလၢ်လၢ်တဂ့ၢ်လိာ်ဝဲဘၣ်. တနံၤန့ၣ် အဝဲဒၣ်ဆူတၢ်ဘူၣ်တၢ်ဘါလီၢ်လၢအူနီအတၢ်ဘါယွၤအသရိာ်, ဒီးထံၣ်လိာ်အသးဒီး သရၣ်မုၣ်လၢအသိၣ်လိတ့ၢ်အီၤတဂၤ, ဒီးသရၣ်မုၣ်သကိးအီၤဒ်အံၤ, ပံတၢ်, နဖိမုၣ်ဖိအိၣ်ပှဲၤတီၤလဲၣ်ခဲအံၤ, အိၣ်အတီၤ 10, နဆှၢအီၤကၠိမတၤလဲၣ်, ယဆှၢဒၣ်အီၤလါသးအကၠိလီၤ, ပဒိၣ်အကၠိစိဒီးတၢ်ဘူးတၢ်လဲ, ပကတဲတ့ၢ်မးလၢ တဒိၣ်ဘၣ်. အဃိသတးဒီး, ဒီးသရၣ်မုၣ်တဲအီၤဒ်အံၤ, ပံတၢ်, အခဲအံၤန့ၣ် ယသူၣ်ထီၣ်ကိၣ်ဘၣ်ကၠီတခါ, ကိၣ်ဘၣ်ကၠီဖိတဖျၢၣ်, အဃိသတးဒီး ခဲမုၢ်ဆ့ၣ်တနံၤန့ၣ် မုၢ်နံၤပူၤတသီခဲမုၢ်ဆ့ၣ်တနံၤန့ၣ် ယကမၤကၠီဖှဲးမွဲ ဟဲထီၣ်, ဒီးသရၣ်မုၣ်လၢအကသိၣ်လိတၢ်လၢယကိၣ်ဘၣ်ကၠီအံၤန့ၣ် အဝဲသ့ၣ်အရည်အချင်း အတၢ်ကူၣ်ဘၣ်ကူၣ်သ့အတီၢ်အိၣ်ထဲလဲၣ်, ပကမိတ်ဆက်န့ၢ် ကျောင်းသားမိဘသ့ၣ်တဖၣ်ခဲလၢာ်, ဒီးဒ်အသရၣ်မုၣ်ကွဲအီၤအသိး, မုၢ်နံၤပူၤထီၣ်ဝဲဒၣ် ပာ်တီၢ်အရူဒီးလဲၤဆူအသရၣ်မုၣ် ကိၣ်ဘၣ်ကၠီဖှဲးမွဲ, ဒီးအသရၣ်မုၣ် မိတ်ဆက် သရၣ်သ့ၣ်တဖၣ်တဂၤဘၣ်ကဒီး သရၣ်ဝဲန့ၣ်မ့ၢ်ကသိၣ်လိတမတၤလဲၣ်, အတီၢ်အိၣ်ထဲလဲၣ်, ပါမောက္ခမတၤလဲၣ်, ဒီးကျောင်းစည်းကမ်းပိုင်းကအစ အဝဲဒၣ်ရှင်းပြဝဲတမံၤတမံၤတမံၤ, ပံတၢ် တၢ်ရဲၣ်တၢ်ကျဲၤဟဲက့ၤဆူဟံၣ်ဒီးတဲဘၣ်အမါ, ယမါ, သရၣ်မုၣ်မ့မ့ၢ်အကိၣ်ဘၣ်ကၠီတခါန့ၣ်, မၤမိတ်ဆက်ပွဲတခါန့ၣ်, လီၤဘီလီမုၢ်, မ့ၢ်ကၠိတဖျၢၣ်လၢအတီထီၣ်ဘး, ဒီးမ့ၢ်ကၠိတဖျၢၣ်လၢအဂ့ၤဝဲ ပဖိမုၣ်ဖိတီၢ်အထီၣ် 11 နံၣ်ညါအံၤအဃိဒီး, မ့ၢ်လဲၤအိၣ်ဘၣ်လၢကၠိအဝဲန့ၣ် ကဂ့ၤဒိၣ်မးလီၤ. ဘၣ်ဆၣ်ဒီးပကွၢ်လီၤက့ၤပဆ့ၣ်ပန့ၣ်ဒီး ကိၣ်ဘၣ်ကၠီအဂီၢ်ဒီး ကျောင်းစရိတ် န့ၣ် ပတတၢ်နဲၣ်ဘၣ်. ဘၣ်ဆၣ်ဒီးအဝဲဒၣ်အဒီမါခံဂၤ ဟါခီ ဟါခီတီၤလီၤ, ဘါထုကဖၣ်, ပအဲၣ်ဒိးဆှၢပဖိလၢကၠိအိၣ်ဂ့ၤဒ်န့ၣ်အသိး, ဘၣ်ဆၣ်ဒီးကျိၣ်စ့တအိၣ်ဘၣ် တဲဘၣ်ဘိးဘၣ်သ့ၣ်ညါကစၢ်ယွၤ, အဃိဒီးအဝဲဒၣ်အသးအတၢ်ဆၢန့ၣ် အတၢ်မိၣ်န့ၢ်သးလီ မ့ၢ်တၢ်ဒ်လဲၣ်ဒ်လဲၣ်န့ၣ်, ယွၤလၢအမူလၢအပူၤတဂၤန့ၣ် သ့ၣ်ညါအတၢ်လိၣ်အဃိဒီး, လၢခံတနံၤအိၣ်ဘှံးနံၤ ထံၣ်လီၤက့ၤအသးဒီးအသရၣ်မုၣ်မံမံ, ဒီး အဝဲဒၣ်တတဲတၢ်နီတမံၤဘၣ် အဆ့ၣ်အန့ၣ်ဂၤ မပေးနိုင်ဘူးလေ. ဘၣ်ဆၣ်သနာ်က့ဒီး သရၣ်မုၣ်မံတဲန့ၣ် ပံတၢ်, နဖိမုၣ်ဖိအခဲနကဆှၢအီၤကၠိမတၤလဲၣ်. နမ့ၢ်ယပျဲၢ်အရင်းခေါက်ခေါက်အဃိဒီး, နဖိမုၣ်ဖိအံၤန့ၣ် ဟဲပာ်အီၤလၢယကၠိ, အခမဲ့ တဘၣ်ဟ့ၣ်အဘူးအလဲနီတမံၤဘၣ်. နမ့ၢ်ယပျဲၢ်အဃိဒီး နဖိမုၣ်ဖိအတၢ်ကူၣ်ဘၣ်ကူၣ်သ့န့ၣ် အဝဲတဂၤအဂီၢ်န့ၣ် free. တုၤဟါခီက့ၤဒီး အဒီမါန့ၣ် စံးဘျုးစံးထီၣ်ပတြၢၤအမဲာ်ထံမဲာ်နိယွၤ, ဒီးပာ်ဘၣ်အဖိဖိလၢကၠိလၢအဂ့ၤ, ကိုယ်ပိုင်ကျောင်း အကောင်းဆုံး ကိုယ်ပိုင်ကျောင်း ထားခွင့်ရတယ်. တနံၤညါအံၤန့ၣ် နၤဒီးယၤ ကစၢ်ယ့ၣ်ၡူးခရံာ်လၢအအဲၣ်ဒိးအိၣ်မူလၢနကံၢ်နလဲပူၤတဂၤအံၤန့ၣ် နမ့ၢ်ပျဲဟ့ၣ်တၢ်ခွဲးတၢ်ယာ်လၢအမူလၢနပူၤန့ၣ် ကယဲၢ်နသးအတၢ်ဆိကမိၣ်, ကယဲၢ်မ့ၢ်နတၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ် အဝဲဒၣ်သ့ၣ်ညါ, ခီဖျိနပျဲ အဝဲမူလၢနပူၤအဃိဒီး အဝဲဒၣ်ကမၤပှဲၤက့ၤ ကယဲၢ်မ့ၢ်နသးအတၢ်ဆၢန့ၢ်သ့ၣ်တဖၣ်လီၤ. အကတၢၢ်တမံၤ ပမ့ၢ်တဲလၢပယီၤကျိာ်န့ၣ် ခရစ်တော်ကို နှလုံးသားထဲမှာ အသက်ရှင်ခွင့်ပေးတဲ့သူအားလုံးအဖို့ ကောင်းကြီးတံခါးသည် ဆေးရုံလေးပဲ. ချိတ်လည်းမထိုးထားဘူး၊ သော့လည်းမခတ်ထားဘူး။ ဘုရားကိုချစ်၍ဘုရားအသက်တာထဲမှာအသက်ရှင်ခွင့်ပေးတဲ့သူတွေအတွက် ဘုရားသခင်ကထိုသူအဖို့ကောင်းကြီးတံခါးကို ဆေးရုံလေးပဲ ဆေးထားတယ်. ယလဲၤဝ့ၢ်တကူၣ်, ယအိၣ်လၢယလဲၤဆူတီအူ, ယမါယသးညၣ်ပူၤညၣ်ပြဲး, ယကၤအီကံအဂီၤဖိ, ကညီထဲကူ, ဒီးယထၢၣ်ကညီအထၢၣ်ဖိ, မၤအသး စုတ်စုတ်ပြက်ပြက် ခပ်နိမ့်နိမ့်, ယၤ ယဒီး လိုင်းကား ယစံၣ်လီၤတီကနၣ်, ဘၣ်လၢ ရူသရၣ် ဟဲထီၣ်အကါဟဲထီၣ်ဒီး စှၤသး, နကလဲၤဖဲလဲၣ်, ယကလဲၤလၢရူမး, တနံၤညါအံၤန့ၣ် တၢ်အိၣ်ဖှိၣ်အိၣ်ဘၣ်ခဲမုၢ်ဆ့ၣ်, ဒီး ဘၣ်ဆၣ်ဒီး ပှၤဆံးယဲၢ် ယအိၣ်ဒၣ် ယကလဲၤဒၣ်တဂၤအဃိဒီး ယသကိးလၢတအိၣ်ဘၣ် စကားပြောဖို့ ပကအိၣ်ဃိဒီး သရၣ် ယဟဲကျဲဒီတဘိညါ ယအိၣ်ထဲယကပၢၤ ယနၢသအံၤ ယစိလၢနၢတမုာ်ဘၣ်. အဃိဒီးယကပီၢ်န့ၣ် ခုဒုတမ့ၢ်အဆင်ပြေဘၣ်. ဒီးယတၢ်ကူတၢ်ကၤလၢနကွၢ်မး မၤသးညၣ်မုၢ်ညၣ်ဖျ့ အဝဲတဲဒ် အတွၵ်ႇတအိၣ်ဘၣ်, တွၵ်ႇတအိၣ်ဘၣ်. ဟဲ ယဲသနာ်က့န့ၣ် အဝဲကိးယၤဒီး ယလဲၤနုာ်လၢအကါ ခေါင်းခန်း လၢအဝဲနီၣ်ယဲဆ့ၣ်နီၤတခီပၤ ပလဲၤဝံၤဒီးတဆီ တဆီ တဆီ အဝဲလဲၤမၤမနုၤလဲၣ်ဆိုတော့ နိုင်ငံခြား အပှၤသမူလၢကဟဲ အဝဲလဲၤဃုဝဲဒၣ် ပှၤသမူလၢကအိၣ် တည်းခို တည်းခိုပူၤ ပလဲၤတုၤပထမတခါန့ၣ် ဖဲ အင်းယားကန်အကပၤ Mixer Hotel အဝဲဒၣ်လဲၤဝဲ လဲၤနုာ်လၢ လဲၤဆိလၢယမဲာ်ညါ အဝဲဒၣ်ဂဲၤဆၢထၢၣ် ဝဲပှၤခိဖိစ့ၢ်ဒီး ပတထံၣ်ဘူးနီတဘျီဘျီမးမး အီၣ်တိၣ်တဂၤန့ၣ် တထံၣ်နီတဘျီ အဝဲဒၣ်လဲၤဒီး ယီၢ်လီၤဂဲၤဆၢထၢၣ်တြၢ် ပဒိးန့ၣ်အီၣ်လီၤတဲ အဝဲနုာ်လီၤယါစ့ၢ်န့ၣ် ယနုာ်လီၤပအီၣ်ကံ ပပူၤကွံာ်ဒီး ပဲတြီန့ၣ် အီၣ်တိၣ်ဟဲက့ၤပယ့ၢ်သး ဟးလူၤသူဝဲတခါမးတခါ အပှဲၤကလံၤထဲလဲၣ်ထဲလဲၣ် ဟးစုံစမ်းမ့ၢ်စ့ၢ်နီၤ လဲၤတစု Sedona Hotel အဝဲပိာ်ဒိၣ်တစဲး ဒ်န့ၣ်အသိးလီၤ. ပှၤခိးတၢ်ဖိန့ၣ် အိၣ်တဂၤတကပၤကစီဒီး ဘၣ်ဆၣ်သနာ်က့ဒီး ဖဲလၢပကလဲၤနုာ်လီၤအဆၢကတီၢ်န့ၣ် တဂၤန့ၣ် အီၣ်တိၣ်အီၣ်လိာ်သး ဖဲန့ၣ်ကစၢ်ယွၤသိၣ်လိပှၤ ခိၣ်နၢ်တဂၤအံၤ မ့ၢ်လၢယပိာ်အခံ အဝဲဒၣ်ယီၢ်လီၤ ယီၢ်လီၤ လၢပဲတြီအမဲာ်ညါ ဒီးတဂၤဖိန့ၣ် အီၣ်လီၤသးအီၣ်တိၣ် ဒ်န့ၣ်အသိး ယမ့ၢ်ကစၢ်ယွၤအဖိတဂၤ ယမ့ၢ်ပျဲခရံာ်လဲၤတၢ်လၢယမဲာ်ညါ, ဒီးယမ့ၢ်ပိာ်ခရံာ်အခံလၢတၢ်သးတီအပူၤန့ၣ်, ဖဲလၢပလဲၤတၢ်လီၢ်တတီဘၣ်တတီန့ၣ် တၢ်ဆိၣ်ဂ့ၤအပဲတြီသ့ၣ်တဖၣ်ဒီး အိးထီၣ်တၢ်သပှၢ်ကတၢၢ်လီၤ. ဒီးယန့ၢ်ဘၣ်တၢ်ဂံၢ်တၢ်ဘါကစၢ်ယွၤသိၣ်လိယၤအဃိဒီး တနံၤညါအံၤန့ၣ် ပှၤတဂၤလၢအပျဲခရံာ်မူလၢအပူၤ, ပှၤတဂၤလၢအပျဲခရံာ်ဦးဆောင်လၢအတၢ်အိၣ်မူအပူၤန့ၣ် တၢ်ဆိၣ်ဂ့ၤအတြဲၤသ့ၣ်တဖၣ်န့ၣ် ယဲၢ်လည်းမထိုးထားဘူး, သော့လည်းမခတ်ထားဘူး, စစ်ရုံလေးပဲ. ကီၢ်အမဲရကၤ အသမတအပြောင်းအလဲ သမတ Clinton အစိၤအဆၢကတီၢ်ဝံၤဒီး သမတ George Bush ထီၣ်, ယမၤန့ၢ်တၢ်ဂံၢ်တၢ်ဘါနီၤ, တၢ်လၢကီၢ်အမဲရကၤန့ၣ် တုၤခဲန့ၣ်တစုန့ၣ် ပှၤသူဖံးပဒီးပှၤဂီၤဖုန့ၣ် အဝဲသ့ၣ် တုၤခဲန့ၣ်တစုအပြဿနာန့ၣ် အဆင်တပြေသေးဘၣ်. တယံာ်ဘၣ်မငါကညါ အပြဿနာဖိထီၣ်ပှၤ ဝါဖံးအသူ အယဲဒၣ်န့ၣ် ခးသံဘၣ်ပှၤသူဖံးဖဲန့ၣ် ပြဿနာထီၣ်အကြီးအကျယ် ဖိသၣ်ပိာ်မုၣ်ဖိမ့ၢ် အဖရိကအနွယ်ဝင် ပှၤသူဖံးဖိ ဒီးအဝဲနီၢ်ကစၢ်န့ၣ် အတၢ်အိၣ်တၢ်ဆိးန့ၣ် ဘုၣ်လၢပှၤဝါဖံးဖိအကၠိမး, ဒီးအမိၢ်အပၢ်ရဲန့ၣ် ကၠိဘုၣ်ဖဲန့ၣ်ဆိဒီး လဲၤဆှၢအဖိမုၣ်ဖိလၢ ပှၤဝါဖံးဖိရဲန့ၣ် အကၠိ, ဒီးဖဲန့ၣ်အိၣ်ထဲပှၤဝါဖံးလီၤ. အသူအိၣ်ဒၣ်တကိၢ်လိၤလီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤဝါဖံးရဲန့ၣ် နဲၣ်ကိးအီၤ ဟါ ပှၤသူဖံးမုၣ်, ကိးပတုာ်လၢ ပနၢ်မုၣ်, ဖိသၣ်ပိာ်မုၣ်ဖိန့ၣ် ဟဲက့ၤဆူစံးဟီၣ်, တဲဘၣ်အပၢ်, ပၢ်ယတအဲၣ်ဒိးအိၣ်ကၠိဝံတၢ်လၢတတီန့ၣ်ဘၣ်, ပှၤဝါဖံးရဲန့ၣ် ဆီၣ်သနံးယၤအါကံလီၤ, နဲၣ်ယၤအါကံလီၤ. ဘၣ်ဆၣ်ဒီး အပၢ်တဲအီၤဒ် ဖိမုၣ်, ဝံသးစူၤ, လဲၤတၢ်ဒီးယွၤ, ပှၤလၢအမၤတရီတပါနၤ, ပှၤလၢအဆိကမိၣ်ဆံးနၤသ့ၣ်တဖၣ်ခဲလၢာ်န့ၣ် တနံၤန့ၣ် ကဘၣ်တီၤလီၤလၢနမဲာ်ညါ. ပာ်ဆူၣ်နသး ပာ်ဂံၢ်ပာ်ဘါယွၤ, လဲၤတၢ်ဒီးယွၤ, ကစၢ်ယွၤကမၤတၢ်လၢနဂီၢ်. ဒီးအဝဲအနီၢ်ကစၢ်ဒၣ်ဝဲန့ၣ် ထီၣ်ကၠိတဆီဘၣ်တဆီဘၣ်တဆီ, ဒီးဃံန့ၢ်ဥပဒေဘာသာရပ်, ဒီးလၢခံကတၢၢ်န့ၣ် ဖိသၣ်ပိာ်မုၣ်လၢအမ့ၢ်ပှၤကိးလၢ ပနၢ်မုၣ်ဝဲန့ၣ်န့ၣ် သမ္မတ George Bush အဆၢကတီၢ်န့ၣ် အဝဲဖှဲးစံလီၤက့ၤပှၤလၢအူကစီၣ်ကီၢ်အမဲရကၤ ထံကီၢ်အခိၣ်အနၢ်သ့ၣ်တဖၣ်, ဒီးဖဲန့ၣ်န့ၣ် အဝဲသ့ၣ် တဂၤဘၣ်တဂၤပာ်ဝဲအလီၢ်တတီၤဘၣ်တတီၤဒီး အဝဲသ့ၣ်တၢ်လီၢ်လိၣ်တတီၤ, နိုင်ငံခြားရေးဝန်ကြီး န့ၣ်တအိၣ်ဘၣ်. ဒီးမ့ၢ်လၢ ဖိသၣ်ပိာ်မုၣ်ဝဲဝဲန့ၣ် မ့ၢ်ပှၤလၢအမၤန့ၢ် ဥပဒေဘွဲ့အဃိဒီး အဝဲနီၢ်ကစၢ်ဒၣ်ဝဲန့ၣ် လီၤဆီဒၣ်တၢ် သမ္မတ George Bush လက်တွဲကိးအီၤ ဒီးပာ်လီၤအီၤလၢ နိုင်ငံခြားဝန်ကြီး အလီၢ်, ဒီးတုၤမ့ၢ်အဝဲဒၣ်မၤန့ၢ်တၢ်လီၢ်တၢ်ကျဲလံဒီး ပှၤဝါဖံးဖိသ့ၣ်တဖၣ်န့ၣ် မ့ၢ်အဲၣ်ဒိးလဲၤမၤစံးပှၤအံၤလၢထံဂၤကီၢ်ဂၤ, မ့ၢ်အဲၣ်ဒိးလဲၤဟးလိာ်ကွဲလၢထံဂၤကီၢ်ဂၤန့ၣ် ဘၣ်ဟဲဃံးန့ၢ်အဝဲဒၣ်အလဲၤမး, အဝဲဒၣ်မ့ၢ်ထိလဲၤမၤမး, မၤတၢ်န့ၣ်, လဲၤတၢ်န့ၣ်, ဘၣ်ဟဲဃ့ကညး, ဝဲဒၣ်လၢအမဲာ်ညါလၢ အခီၣ်ထံးန့ၣ် အဝဲသ့ၣ် န့ၢ်ဝဲဒၣ်, ဘၣ်ဆၣ်ဒီးအခဲအံၤန့ၣ် ပှၤသုးဖံးမုၢ်ကဲထီၣ်က့ၤ ထံကီၢ်ခိၣ်နၢ်အဃိဒီး အဝဲသ့ၣ် ဘၣ်လဲၤဆူ ဘၣ်လဲၤဃ့ကညး ဘၣ်ကညးဃ့ဝံသးစူၤ အကၠိ အဃိဒီး ပှၤလၢအပျံၤယွၤ ပှၤလၢအပျဲခရံာ်မူလၢအပူၤသ့ၣ်တဖၣ်, ကစၢ်ယွၤတကးဃာ်တၢ်ဆိၣ်ဂ့ၤနီတဘျီဘၣ်. ကစၢ်ယွၤအတၢ်ဆိၣ်ဂ့ၤအကျဲန့ၣ် စ့ယိၣ်လံဘဲ, လၢပှၤကညီကလုာ်ပကတဲ စ့ယိၣ်လံဘဲ, တုၤမ့ၢ်အဝဲဒၣ်ယီၢ်လီၤကဒီး တၢ်ဆိၣ်ဂ့ၤအပဲတြီန့ၣ် အိးထီၣ်ကွံာ်အသးလီၤ. အဃိဒီး ဖိသၣ်ပိာ်မုၣ် လၢအမၤလိတၢ်, ပှၤထံၣ်ဆံးအီၤ, ပှၤဆီၣ်သနံးအီၤ, ဖိသၣ်ပိာ်မုၣ်န့ၣ်န့ၣ် တနံၤအဝဲဒၣ်ကဲဘၣ်က့ၤ ကီၢ်အမဲရကၤ နိုင်ငံခြားရေးဝန်ကြီး, ဒီးအမံၤန့ၣ်မ့ၢ်ဝဲဒၣ် Condoleezza Rice. အဃိဒီးတနံၤညါအံၤန့ၣ် ပဒီပုၢ်ဝဲၢ်လၢပဟဲမၤလိသကိးကစၢ်ယွၤလၢ တနံၤညါအံၤန့ၣ် ပကဘၣ်သ့ၣ်ညါထံက့ၤယွၤလၢအတ့လီၤပှၤ, ထဲပသ့ၣ်ညါယွၤန့ၣ်တန့ၢ်ဘၣ်, ယွၤလၢပသ့ၣ်ညါအီၤတၢ်န့ၣ် ပကဘၣ်လၢပျဲမူလၢပပူၤ, ယွၤလၢပပျဲမူလၢအပူၤတဂၤအံၤန့ၣ် ကမၤတၢ်လၢပဂီၢ်ကိးအကတီၢ်ဒဲး, ယွၤလၢအမူလၢနပူၤန့ၣ် အဝဲဒၣ်ကသိၣ်လိနၤ, ကနဲၣ်နၤကျဲ, ဘၣ်ဆၣ်ဒီး နကဘၣ်တူၢ်လိာ်အဝဲဒၣ်အတၢ်သိၣ်လိနၤ, နမ့ၢ်တူၢ်လိာ်အတၢ်သိၣ်လိနၤတက့ၢ်ဒီး ဟီၣ်ခိၣ်နအိၣ်မူဒီးဆၢကတီၢ်ညါန့ၣ် နဂံၢ်နဘါတလီၤစှၤဘၣ်. ခံမံၤတမံၤ, အဝဲဒၣ်မ့ၢ်နတၢ်ထူၣ်ဖျဲး, ဒီးသၢမံၤတမံၤန့ၣ် ယွၤလၢအမူလၢနပူၤတဂၤအံၤ နပျဲအမူလၢအပူၤန့ၣ် ကယဲၢ်နသးအတၢ်ဆိကမိၣ်န့ၣ် သ့ၣ်ညါဝဲဒၣ်ခဲလၢာ်အဃိဒီး ကမၤစၢၤနၤ ဖဲနလိၣ်ဘၣ်တဘျီလၢ်လၢ်. အကတၢၢ်မံၤတမံၤန့ၣ် ပှၤလၢအလဲၤတၢ်ဒီးယွၤသ့ၣ်တဖၣ်န့ၣ် ယွၤအတၢ်ဆိၣ်ဂ့ၤတကးတံာ်ဃာ်အသးလၢအဝဲသ့ၣ်တဖၣ်အဂီၢ်နီတဘျီဘၣ်. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤခဲလၢာ်န့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်မးလီၤ. လၢတဟါညါဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. ခဲအံၤပကလဲၤလၢ တၢ်ပာ်ဖှိၣ်က့ၤ တၢ်မၤဘူၣ်သ့ၣ်တဖၣ်န့ၣ်လီၤ. ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ် အဆိကတၢၢ်န့ၣ် ပကလုၢ်ထီၣ်ဝဲဒၣ်ပတၢ်မၤဘူၣ် ပၢ်စီဆှံကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်နဘျုးနဖှိၣ်ဒိၣ်မးလၢပတၢ်အိၣ်မူပူၤ, နလုၢ်အီၣ်လုၢ်အီပှၤ နဒုးကူဒုးသိးပှၤ တၢ်လၢပမိၣ်န့ၢ်သးလီသ့ၣ်တဖၣ် နမၤလၢပှဲၤန့ၢ်ပှၤလီၤ. တဟါညါအံၤ ပဟဲထီၣ်လၢကစၢ်ခီၣ်ထံးမဲာ်ညါလီၤ. ပတဟဲကလီဘၣ် ပဟဲစိာ်က့ၤတၢ်မၤဘူၣ်လၢပတၢ်ဘၣ်ဆိၣ်ဂ့ၤသ့ၣ်တဖၣ်အကျါန့ၣ်လီၤ. နကဆိၣ်ဂ့ၤဒီး နကသူၣ်လၢ်ဘၣ်လၢဘီမုၢ်တၢ်ဒိၣ်ထီၣ်လဲၢ်ထီအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဆူဖိလၢဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဆိၣ်ဂ့ၤဒီးကဟ့ၣ်ဒီး မၤဘူၣ်ဘၣ်ဒ်ကစၢ်လၢဆၣ်တဖၣ်စးလၢတၢ်မူခါဆူညါကသ့အီၤ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး တုၤသးမံထွဲထဲလၢတၢ်ဟ့ၣ်ဖိအံၤတဂ့ၤ မ့မ့ၢ်တခီ တၢ်လၢလၢအိၣ်ဒီးတၢ်သ့လၢအိၣ်လၢအီၤန့ၣ်ဒီး ကလုၢ်ထီၣ်က့ၤလၢတၢ် ကစၢ်တၢ်ဖံးတၢ်မၤအပူၤ ကစၢ်အဂီၢ်လၢတၢ်မူခါဆူညါကသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပအးလီၤက့ၤတၢ်ခဲလၢာ်လၢ တၢ်ခဲလၢာ်လၢကစၢ်စုပူၤ, ဒီးပအးလီၤက့ၤပှၤလၢဟ့ၣ်မၤဘူၣ်သကိးတၢ် တဂၤဒီးကိးဒံနီၢ်ဂၤဒဲးလၢကစၢ်စုပူၤ ကစၢ်ကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ် တဂၤဘၣ်တဂၤလၢတၢ်မူခါဆူညါတၢ်လဲၤပူၤသ့အီၤ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပျၢ်ပတၢ်ကမၣ်ဒီး ပလုၢ်ထီၣ်က့ၤပတၢ်မၤဘူၣ်အံၤန့ၣ်လီၤ. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိးပၢ်စီဆှံကစၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပှၤကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤသကိးကစၢ်န့ၣ်လီၤ. တဟါညါအံၤ ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါအပူၤ, ဒ်န့ၣ်အသိးပစံးဘျုးဘၣ်စ့ၢ်ကီးပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး, ဒ်န့ၣ်အသိးအလီၢ်ဒိၣ်အါပစံးဘျုးဘၣ်က့ၤယွၤပှၤမုၢ်တဂၤဒီးကိးဒံနီၢ်ဂၤဒဲး, လၢဘူၣ်သကိးဘါသကိးယွၤဒီးအပှၤသ့ၣ်တဖၣ် လၢတၢ်လုၢ်လီၢ်စီဆှံပူၤ ဒီးလၢတၢ်လီၢ်အါပူၤအါတီၤ လၢကလံၤကျါသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. မ်ယွၤတၢ်ဆိၣ်ဂ့ၤထူးတီၤကျီၤဘၣ်လၢသုတၢ်အိၣ်မူခါဆူညါအပူၤစ့ၢ်ကီးန့ၣ်တက့ၢ်. တၢ်ဘိးဘၣ်သ့ၣ်ညါ ခဲမုၢ်ဆ့ၣ်တနံၤ သီလွံၢ်ဆံတၢ်ဘါပှၤလၢခံန့ၣ် ပှၤတၢ်ဆၢကတီၢ်န့ၣ် ကမ့ၢ်ဝဲဒၣ် ပသရၣ်မုၣ်ဟဲဆၢဒီးမၤပိလ့ဒီးဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. ဒ်န့ၣ်အသိး တၢ်ထုကဖၣ်အဂ့ၢ်လီၤဆီဒု မ့ၢ်လၢပထံပကီၢ်တဘ့ၣ်ညါအံၤအဂီၢ်န့ၣ်လီၤ. တၢ်အိၣ်သးဒုပသ့ၣ်ညါလီၤ. ပကသ့ၣ်နီၣ်လိာ်သကိးပသးလၢပတၢ်ထုကဖၣ်လီၤ. တၢ်မနုၤမးပမၤတသ့ဘၣ်. တၢ်ရ့ဒိၣ်ကတၢၢ်တခါန့ၣ် မ့ၢ်ဝဲဒၣ်လၢပကသ့ၣ်နီၣ်လီၤပသးလၢတၢ်ထုကဖၣ် ဒီးကဘၣ်လဲၤသကိးတၢ်လၢခါဆူညါ အဃိသတးန့ၣ်ဒီး မ့ၢ်ဝဲဒၣ်တၢ်ထုကဖၣ်အဂ့ၢ်လီၤဆီလၢဟးဒီးအဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်တဟါညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ပကသးဝံၣ်တၢ်ထုကဖၣ်တသးဝံၣ်တဆၢ မ့ၢ်ဝံၤဒီးပသရၣ်ဒိၣ်ကဆှၢပှၤလၢတၢ်ထုကဖၣ် ဒီးပကသးဝံၣ်က့ၤဒိကနၣ်စၢ်အၢဒီးက့ၤပှၤတၢ်ဆိၣ်ဂ့ၤပျၢ်တဘျီဃီန့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဘူၣ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ် အဆၢကတီၢ် ပကဘါထုကဖၣ်သကိးယွၤဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ အဘၣ်ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဝဲသ့ၣ်တဖၣ် တနံၤညါအံၤ ပကိးထီၣ်ဘၣ်နၤလၢပၢ်, ပကိးထီၣ်ဘၣ်နၤလၢကစၢ်အံၤ ညီညီဖိ, မ့ၢ်လၢခရံာ်လုၢ်ထီၣ်အသးခဲလၢာ်လၢပဝဲသ့ၣ်တဖၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤန့ၢ်ပှၤ ခီဖျိလၢခရံာ်အဃိန့ၣ်လီၤ. တၢ်ဘါထုကဖၣ်ဒၣ်လဲာ် မ့တမ့ၢ်လၢခီဖျိလၢပှၤနစၤရ့းဖိယ့ၣ်ၡူးခရံာ်အံၤဒၣ်လဲာ်န့ၣ် ပဝဲသ့ၣ်တဖၣ်ပကိးထီၣ်ဒၣ်နၤ လၢပဂံၢ်ပဘါ သ့ဝဲဒၣ်တသ့ဘၣ်န့ၣ်လီၤ. တၢ်ဘျုးဒိၣ်မးလၢနမ့ၢ်ကစၢ်လၢအမၤတၢ် လၢပဝဲသ့ၣ်တဖၣ်အဂီၢ်ခဲလၢာ်တကးဒံးဘၣ် တဟါညါအံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါ လၢအသိၣ်လိပှၤ ပျဲကစၢ်ယွၤပၢတၢ်, ပျဲကစၢ်ယွၤနဲၣ်တၢ်, ပျဲကစၢ်ယွၤလဲၤတၢ်လၢပမဲာ်ညါ, ဒ်ပဝဲသ့ၣ်တဖၣ် အတၢ်မ့ၢ်တၢ်အံၤ ကလၢထီၣ်ပှဲၤထီၣ်လၢ ပဝဲသ့ၣ်တဖၣ်ပပူၤ ဃုာ်ဒီးခရံာ် လၢအမ့ၢ်ဝဲဒၣ် တၢ်လၢတၢ်ပှဲၤအံၤန့ၣ်တက့ၢ်. ဒ်အမ့ၢ်ဝဲဒၣ်အသီ 40 တၢ်သဂၢၢ်ဝဲဒၣ်ကစၢ်ယ့ၣ်ၡူးခရံာ် တၢ်ဂဲၤဆၢထၢၣ်သမူထီၣ်က့ၤ အမုၢ်နံၤလၢတၢ်အိၣ်ကတဲာ်ကတီၤသး ကစၢ်သးဘိယွၤဧၢ, ပဝဲသ့ၣ်တဖၣ် နတလဲၤသဒၣ်ပှၤဘၣ်. ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤဒံး, သုတမ့ၢ်တၢ်ဖျါလၢခိ, သုတမ့ၢ်စ့ၢ်ကီးတၢ်မၤဝံၤမူဒါ, မ့မ့ၢ်တခီကမ့ၢ်တၢ်မ့ၢ်သူၣ်မ့ၢ်သးလၢအဘၣ်ကစၢ်ယွၤအသးနီၢ်နီၢ် လၢကစၢ်ယွၤနၢဘၣ်, ဒီးစံးဆၢက့ၤ ပတၢ်ဃ့သကွံာ်ကညးသ့ၣ်တဖၣ် လၢတၢ်ကိးထီၣ်လၢ ဟးဒီးဆၢကတီၢ်နၣ်ရံၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် လၢတီခိၣ်ရိၣ်မဲပှၤ ဒီးဆှၢပှၤ အဝဲသ့ၣ်တဖၣ် ဒ်မုၢ်မဆါတနံၤအသိး မ့ၢ် Generation Z သ့ၣ်တဖၣ်, ဒီးပှၤလၢကဟဲပိာ်ထီၣ်ဝဲဒၣ်အခံလၢမ့ၢ် Generation Alpha သ့ၣ်တဖၣ်အံၤ, မ့ၢ်ခါဆူညါခိၣ်နၢ် မ့မ့ၢ်ပှၤလၢအသန့ၤသးလၢကစၢ်ယွၤန့ၣ်ဝံၤလံ, တၢ်ခဲလၢာ်လၢပှဲၤလံ. အဃိကစၢ်သးဘိယွၤဧၢ, နခ့တီပှၤလိၤ, စီၤယိၤဟၣ်သးပှၢ်စံးဝဲဒၣ်, ယတၢ်သးခုဒိၣ်န့ၢ် ယနၢ်ဟူဘၣ်ယဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအံၤအပူၤတအိၣ်ဘၣ်အဃိ, တဟါညါအံၤလီၤဆီဒၣ်တၢ်, ဒ်မ့ၢ်သူၣ်စၢ်သးဘီၣ်သ့ၣ်တဖၣ် အတၢ်ဟံးန့ၢ်တၢ်ရဲၣ်တၢ်ကျဲၤအဃိ ပသးအိၣ်ဆၢဂ့ၤဆၢဝါဘၣ် သးစၢ်သ့ၣ်တဖၣ်လီၤလီၤဆီဆီ လၢဟးဒီးဆၢကတီၢ်နၣ်ရံၣ်အံၤ, နကဆိၣ်ဂ့ၤဘၣ် သးစၢ်တၢ်အိၣ်ဖှိၣ်သရၣ် လၢမ့ၢ်ပဒ့ခွါသရၣ်ဟ့ၣ်သါ ဒီးဟံၣ်ဖိဃီဖိ, ဆိၣ်ဂ့ၤဘၣ်အမါ, ဆိၣ်ဂ့ၤဘၣ် ပနၢ်ဟူဘၣ်လၢအယၤဖးစ့ကိအိၣ်တဆူၣ်ဘၣ်. အဝဲဒၣ်ဒိးန့ၢ်ဒၣ် သူၣ်တၢ်ဆါ, ဒီးကစၢ်သးဘိယွၤဧၢ, အိၣ်လၢလီၢ်မံခိၣ်, အဃိကစၢ်သးဘိယွၤ တၢ်လၢပမၤစၢၤအီၤသ့န့ၣ်, တနံၤညါအံၤ တၢ်ကီတၢ်ခဲ တၢ်သးစဲဝဲဒၣ် လၢမ့ၢ်ဒၣ်တၢ်အီၣ်တၢ်အီတခါအံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, အဝဲဒၣ်ပာ်တ့ၢ်ကွံာ်ဝဲဒၣ်ကန့ၢ်, ဒီးကမ့ၢ်က့ၤပှၤတဂၤလၢဂဲၤဆၢထၢၣ်က့ၤ လၢကစၢ်ယွၤအဂံၢ်အဘါ, ဒ်တဟါညါအံၤကစၢ်အကလုၢ်ကထါအသိးကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်အဖိမုၣ်ဖိ, ဒီးဆိၣ်ဂ့ၤဘၣ်ပုၢ်ဒ့ခွါ ပုၢ်ဒ့မုၣ်သ့ၣ်တဖၣ် လီၤဆီဒၣ်တၢ်ကျဲးစၢးကရၢခိၣ်, သရၣ်မုၣ်ဘူၣ်ဂ့ၤထူဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒ်နဲၣ်ရွဲၣ်လၢမ့ၢ်ပုၢ်ဒ့မုၣ်သရၣ်မုၣ်အ့စၣ်ဒံ, ဒီးကစၢ်သးဘိယွၤဧၢ, နကဆိၣ်ဂ့ၤပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်, ဒ်မ့ၢ်ဒၣ်ပညါအဲၣ်ထူ, မၤဟဲဆၢ ဒ်န့ၣ်အသိး မၤအဲၣ်ခုၣ်, ဒီးခိၣ်နၢ်တဘျုးဂၤလၢမၤသကိးတၢ်ဒီးကျဲးစၢးကရၢသ့ၣ်တဖၣ်အံၤ ကိးဂၤဒဲးဆိၣ်ဂ့ၤအီၤ, ယွၤပကစၢ်ဧၢ, အဒိၣ်ကတၢၢ်ဒုး မ့ၢ်သူၣ်စၢ်သးဘီၣ်သ့ၣ်တဖၣ် လၢကဘၣ်တီခိၣ်ရိၣ်မဲဒၣ်ခါဆူညါသ့ၣ်တဖၣ်အဃိဆိၣ်ဂ့ၤအီၤ, ပမုၢ်လၢ်စ့ၢ်ကီးတၢ်လၢပုၢ်ဒ့ခွါသရၣ်လါဒိၣ်ထူ လၢအဝဲဒၣ် တနံၤညါအံၤကထီၣ်ဝဲဒၣ်ကစၢ်လံာ်စီ ကလုၢ်ကထါကၠိ လၢ MICT နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ပုၢ်ဒ့မုၣ်ကၠူနိၣ် လၢတၢ်မၤလိကစၢ်ကလုၢ်ကထါ, ပအိၣ်စ့ၢ်ကီးဒီးပုၢ်ဒ့ခွါပျီလါ လၢကမၤလိကစၢ်ကလုၢ်ကထါ, အဝဲသ့ၣ်တဖၣ်ပလုၢ်ထီၣ်လၢနၤ, ဒ်မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပာ်လီၤအသး လၢကဃုထၢကစၢ်တၢ်ဖံးတၢ်မၤအသိး, ခီဖျိလၢအဝဲသ့ၣ်အဃိန့ၣ် သးစၢ်အါဂၤလၢအလဲၤကနူၤက့ၤကပၤ သးစၢ်အါဂၤလၢတထူၣ်ဖျဲးဒံးဘၣ်လၢတၢ်အီၣ်တၢ်အီ, လၢတၢ်သးစဲ, ဟီၣ်ခိၣ်တၢ်ဂဲၤလိာ်ကွဲ games ဒ်န့ၣ်အသိး, လၢအမ့ၢ်ဒၣ်တၢ်မုာ်ဖံးမုာ်ညၣ်, လၢအမ့ၢ်ဒၣ်တၢ်အဲၣ်တၢ်ကျိၣ်တၢ်စ့သ့ၣ်တဖၣ်အံၤ, ခီဖျိလၢအဝဲသ့ၣ်တဖၣ်ကစၢ်ယွၤကသူအီၤဒိၣ်ဒိၣ်မုၢ်မုၢ်ဒ်ဝံယံးရမံယၤ, ဒီးအဝဲသ့ၣ်တဖၣ်ကဘၣ်ဆိၣ်ဂ့ၤလၢနၤအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကရူၢ်ခိၣ်နၢ်သ့ၣ်တဖၣ်ကိးဒ်နီၢ်ဂၤဒဲး, ကရူၢ်တၢခိၣ်နၢ် ဆိၣ်ဂ့ၤအီၤ, ကရူၢ်ခံခိၣ်နၢ်သ့ၣ်တဖၣ်ဆိၣ်ဂ့ၤအီၤ, ကရူၢ်သၢခိၣ်နၢ်, ဒီးကရူၢ်လွံၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢမၤသကိးတၢ်ဒီး အဝဲသ့ၣ်တဖၣ်ကိးဂၤဒဲးမ့ၢ်ဂ့ၤ, အဒိၣ်ကတၢၢ်တဟါညါအံၤ ပစံးဘျုးနၤလၢပသရၣ်ဒိၣ်ရှ့သး မ့ၢ်ကစၢ်ဖိခွါတဂၤလၢလုၢ်ထီၣ်သးလၢလၢပှဲၤပှဲၤ လၢနတၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤအီၤဟ့ၣ်အီၤတၢ်ထံၣ်, ဆိၣ်ဂ့ၤဘၣ်ဟံၣ်ဖိဃီဖိ, ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်, ဒီးတၢ်သးခုကစီၣ်အပျီလၢဘၣ်ထွဲဒီးအဝဲခဲလၢာ်စ့ၢ်ကီး, သူအီၤဒိၣ်ဒိၣ်မုၢ်မုၢ်, တၢ်ကတိၤတထံၣ်လၢ်လၢ် လၢဟ့ၣ်ခီဟ့ၣ်နီၤကမ့ၢ်တၢ်ဟဲခီဖျိသးလၢကစၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးသူၣ်စၢ်သးဘီၣ်အါဂၤလၢဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်အကျါ သးစၢ်တနီၤ အိၣ်ဒံးတၢ် 14 နံၣ် 15 နံၣ်လီၤ. ကစၢ်သးဘိအိၣ်လၢကျဲကပၤ ခီဖျိတံၤသကိးသ့ၣ်တဖၣ်အဃိ, ကစၢ်သးဘိယွၤဧၢ, ဘါထုကဖၣ်လၢသးသမူသ့ၣ်တဖၣ်အံၤ, သုတမ့ၢ်ပှၤလၢအမၤလၢာ်တၢ်ဆၢကတီၢ်ကလီကလီတဂ့ၤ, ကမ့ၢ်က့ၤပှၤသ့ၣ်တဖၣ် လၢနကဟ့ၣ်က့ၤပှၤ, ဒီးအဝဲသ့ၣ်တဖၣ် ကမ့ၢ်ပှၤလၢအမၤန့ၢ်က့ၤတၢ်အုၣ်က့ၤခီၣ်က့ၤကိးဂၤဒဲး, ခီဖျိလၢပဝဲသ့ၣ်တဖၣ် ပလီကီအီၤဒီးကစၢ်သးဘိဘၣ်အသးလၢအဝဲသ့ၣ်တဖၣ် ကမ့ၢ်ပှၤလုၢ်ဒိၣ်ပှ့ၤဒိၣ်အဃိန့ၣ်လီၤ. ကစၢ်သးဘိယွၤဧၢ, အခဲအံၤ ထံကီၢ်တဘ့ၣ်အံၤ တၢ်ဆီတလဲစ့ၢ်ကီး ဒိးသန့ၤထီၣ်သးပဝဲပှၤစူၢ်က့ၤနာ်က့ၤတၢ်အတၢ်ထုကဖၣ်, ဒီးသူၣ်စၢ်သးဘီၣ်သ့ၣ်တဖၣ်အတၢ်လဲၤဆူညါန့ၣ်လီၤ. ပထံၣ်ဘၣ်လၢတနံၤညါအံၤ တၢ်မၤသံမၤဂီၤ တၢ်ခးကျိသ့ၣ်တဖၣ်, တၢ်ကွံာ်လီၤဝဲဒၣ် မျက်ရည်ယိုဗုံးသ့ၣ်တဖၣ်တုၤဒၣ်လဲာ်လၢပနၢ်ဟူဝဲဒၣ် ပသရၣ်တဂၤအတၢ်သံန့ၣ် ကစၢ်သးဘိယွၤဧၢ, ဘၣ်တၢ်လဲၤမၤတံာ်တာ်အီၤ ခီဖျိလၢပှၤလဲၤမၤတၢထီၣ်တၢလီၤဒီးလဲၤကွံာ်လီၤမျက်ရည်ယိုဗုံးလၢတၢ်ဘါဆၢကတီၢ်ဒၣ်လဲာ်, ကစၢ်သးဘိယွၤဧၢ, တနံၤညါအံၤ ပှၤလၢအဂဲၤဆၢထၢၣ်, ပှၤလၢအဆ့ၣ်နီၤ, ပှၤလၢအကိးသတြီ, ပှၤလၢအထီဒါတၢ်, မ့ၢ်ဒၣ်သူၣ်စၢ်သးဘီၣ်သ့ၣ်တဖၣ်အံၤလၢကပာ်ဖျါထီၣ်က့ၤဝဲဒၣ် အတၢ်မ့ၢ်တၢ်လၢ အဝဲသ့ၣ်တဖၣ်အတၢ်မုၢ်လၢ်သုတကးတူာ်, အဝဲသ့ၣ်တဖၣ်အတၢ်မုၢ်လၢ်အိၣ်ဒံးဝဲဒၣ်အဃိ တနံၤညါအံၤကစၢ်သးဘိယွၤဧၢ, စီၤယိၤသးဖဲအဝဲဒၣ်မံမီၢ်တၢ် ဘၣ်တၢ်ဘီၣ်ကၢ်ကွံာ်အီၤ လၢအဒီပုၢ်ဝဲၢ်သ့ၣ်တဖၣ်လၢအဆိ တၢ်မၤဟးဂီၤကွံာ်အီၤ, ဒီးတၢ်ဆါလီၤကွံာ်အီၤန့ၣ်လီၤ. တနံၤညါအံၤသးစၢ်သ့ၣ်တဖၣ်အတၢ်မုၢ်လၢ်ဘၣ်တၢ်ဂုာ်ဟံးန့ၢ်အီၤ, ဘၣ်တၢ်ပၢဆူၣ်ပၢစိးအီၤ, ဘၣ်တၢ်ပၢနုာ်အီၤလၢဃိာ်ပူၤ, ဘၣ်တၢ်မၤဆါအီၤ, ဘၣ်တၢ်ဒုၣ်ဒွဲၣ်အီၤ, အဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် လၢခံဒီး ကစၢ်ယွၤအတၢ်တူၢ်ကျဲၤခီဖျိလၢစီၤယိၤသးလၢထီၣ်ပှဲၤထီၣ်ဒီးကဲထီၣ်ဘၣ်က့ၤ စီၤပၤခံဂၤတဂၤအသိးန့ၣ်, တနံၤညါအံၤပနာ်သပှၢ်ကတၢၢ် လၢသးစၢ်သ့ၣ်တဖၣ်အံၤအတၢ်ကျဲးစၢး, ဒီးအတၢ်ဂဲၤဆၢထၢၣ်ဆ့ၣ်နီၤတီခိၣ်ရိၣ်မဲ, ဒီးဒုးတၢ်လၢ ထံကီၢ်တဘ့ၣ်ကထူၣ်ဖျဲးထီၣ်လၢသုးမုၢ်ဒိၣ်အတၢ်စိတၢ်ကမီၤအဖီလာ်အံၤအဂီၢ်, ဘါထုကဖၣ်သူၣ်စၢ်သးဘီၣ်ကိးဂၤဒဲး ကဘၣ်ဆိၣ်ဂ့ၤ, ဒီတဒၢအဝဲသ့ၣ်တဖၣ်, ဒုးပူၤဖျဲးအဝဲသ့ၣ်တဖၣ်ဒီးတၢ်ထံၣ်ကမၣ်, တၢ်ဘၣ်ဒိဘၣ်ထံး, ဒီးအဒိၣ်ကတၢၢ်အဝဲသ့ၣ်တဖၣ်ကအိၣ်ဒီးတၢ်သးတမံၤဃီ, ဒီးကမ့ၢ်ပှၤသ့ၣ်တဖၣ်လၢအတီခိၣ်ရိၣ်မဲက့ၤခါဆူညါခိၣ်နၢ်အဒိၣ်ကတၢၢ်ဒ်ပဆၢထံၣ်ဘၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ပၢက့ၤဝဲဒၣ် ထံကီၢ်ဒ်တၢ်ဘၣ်ကစၢ်ယွၤအသးအသိးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်သးစၢ်ခိၣ်နၢ်သ့ၣ်တဖၣ် လၢတနံၤအံၤတီခိၣ်ရိၣ်မဲတၢ်ကိးဂၤဒဲးစ့ၢ်ကီး ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢ ကယဲၢ်မ့ၢ်သးစၢ်သ့ၣ်တဖၣ်လၢအမဲာ်တအီဒံး, ဒီးအိၣ်ဒံးဒၣ်လၢတၢ်လီၢ်ခံ, ဒီးတဂဲၤဆၢထၢၣ်ဒံးလၢကစၢ်ယွၤအတၢ်တိာ်ကလၢပှဲၤဒီးခူၣ်လီၤဒံးအတၢ်လၢ်သ့ၣ်တဖၣ်အဂီၢ်စ့ၢ်ကီး, ဘါထုကဖၣ်ကစၢ်ယွၤဧၢ, မၤတၢ်, ဒီးဒ်စီၤပီလူးစံးဝဲဒၣ်စီၤတံၤမသ့းအသိး, ယပာ်ထီၣ်ယစုလၢနလိၤ, မ့ၢ်ဒ်သိးတၢ်ဟ့ၣ်လၢနပူၤကမူထီၣ်အဂီၢ်အသိးန့ၣ်, တနံၤညါအံၤ သူသူၣ်စၢ်သးဘီၣ်သ့ၣ်တဖၣ်အံၤ ဒိၣ်ဒိၣ်မုၢ်မုၢ် လၢယွၤအဘီအမုၢ်အဂီၢ်, လၢထံကီၢ်တၢ်ဒိၣ်ထီၣ်ထီထီၣ်အဂီၢ်, လၢပပှၤကလုာ်ပှၤကညီသ့ၣ်တဖၣ်အဂီၢ်, အဒိၣ်ကတၢၢ်လၢကစၢ်ယွၤအလၤကပီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်, လီၤဆီဒၣ်တၢ် ပှၤလၢအိၣ်လၢလီၢ်မံခိၣ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ပှၤလၢအဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤတၢ်ဆူးတၢ်ဆါကိးဂၤဒဲး, ပှၤလၢဘၣ်ကွၢ်ဆၢၣ်မဲာ်ဒီး ဆီးချို သွေးတိုး နှလုံး ကျောက်ကပ် သ့ၣ်တဖၣ်မ့ၢ်ဂ့ၤ, ပှၤလၢအဘၣ်ကွၢ်ဆၢၣ်မဲာ်ဒီးဘၣ်တြီသွံၣ်ထံသ့ၣ်တဖၣ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကလ့ၣ်တဂ့ၤသ့ၣ်တဖၣ်ဒီး ဘၣ်ဒိးန့ၢ်ကလ့ၣ်အသီသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢအိၣ်ဒီးဟုးအိၣ်ဒီးသးသ့ၣ်တဖၣ်မ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပပှၤကလုာ်ပှၤကညီလၢဘၣ်ဃ့ၢ်လၢတၢ်အိၣ်ကဒုအဂီၢ်မ့ၢ်ဂ့ၤ, တၢ်အီၣ်တၢ်အီဒီးတၢ်ကဒုကစၢ်ကတဲာ်ကတီၤန့ၢ်အီၤ, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, တနံၤညါအံၤ တၢ်မၢလီၤ ဒီးခိၣ်နၢ်လၢပထံလီၢ်ကီၢ်ပူၤ တုၤလၢပှၤကညီဘျၢထံခွ့ၡၢ, ဒ်န့ၣ်အသိး ကစၢ်ဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် လၢ YouTube channel မ့ၢ်ဂ့ၤ, လၢ Zoom meeting မ့ၢ်ဂ့ၤ, လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးအဂီၢ် ဟးဒီးဆၢကတီၢ်နၣ်ရံၣ်အံၤ, ပဘါထုကဖၣ်လီၤလီၤဆီဆီ လၢ Generation Z သ့ၣ်တဖၣ်ဒီး Generation Alpha သ့ၣ်တဖၣ် လၢကဟဲထီၣ်ခါဆူညါအဂီၢ်အံၤကစၢ်ဧၢ, ပဝဲသ့ၣ်တဖၣ်ပတမ့ၢ်တၢ်နီတမံၤဘၣ်. ပမၤသ့တမံၤလၢပကဟ့ၣ်တ့ၢ်သးစၢ်သ့ၣ်တဖၣ်အံၤ လၢကစၢ်ယွၤတုၤအဝဲသ့ၣ်မၤန့ၢ်ဝဲလၢတၢ်အိၣ်မူပူၤ, ဒီးပျဲမူကစၢ်ယွၤလၢကမၤတၢ်ဒ်ထါညါကစၢ်အကလုၢ်ကထါအသိး, ပဃ့သကွံာ်ညါထီၣ်တၢ်ခဲလၢာ်, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးလုၢ်ထီၣ်တၢ်ခဲလၢာ် လၢကစၢ်ယွၤအလၤကပီၤအဂီၢ်, ထဲပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, က နၢ် ပဃ့ကညး ဒီးမၤမုာ်ပသး, အၤမ့ၣ်. ပဃ့ကညးလၢပတံၤသရၣ်စ့တးကဲစိာ်အံၤပျၢ်က့ၤ. မ်ယွၤလၢအမ့ၢ်ဝဲနီၢ်နီၢ်တဂၤ ကွၢ်လီၤသုဒီးဆိၣ်ဂ့ၤသုထီဘိတက့ၢ်. မ်ယွၤပပၢ်ကစၢ်န့ၣ် ဒုးကပီၤထီၣ်အမဲာ်လၢသုလိၤ, ဒီးကုၢ်ထီၣ်သုလၢအဘျုးအဖှိၣ်အါအါကလဲာ်တက့ၢ်. ဒီးခဲကနံၣ်န့ၣ် မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤပကစၢ်လၢအမ့ၢ်ဝဲနီၢ်နီၢ်အတၢ်အဲၣ်, ဒီးသးမုၣ်စီဆှံအတၢ်ရ့လိာ်မၤကပီၤပသး အတၢ်ဆိၣ်ဂ့ၤဆိၣ်ဝါ အတၢ်ဃူတၢ်မုာ် အတၢ်လၢတၢ်ပှဲၤ အတၢ်မၤနၢၤကိးမံၤဒဲးန့ၣ်, မ်အကလီၤဘၣ်လၢဒူၣ်ဖိထၢဖိ တၢ်အိၣ်ဖှိၣ်ဖိသ့ၣ်တဖၣ်လၢအဟဲစံးဘျုး